မုၢ်ဂၤဖါတံၢ်ကမီၣ်ကိးလၢယတဲကိၤက့ၤသုတၢ်အိၣ်ဖျဲၣ် ယကတဲတၢ်က့ၤဒီးခါအံၤ လၢယဟဲလၢဖါတံၢ်ဂၤဒဲးနီၤ တိလီၤစီၤဖီထိၣ်ကိး ယကတဲတၢ်က့ၤထံ ပှၤဒီဖိမါလၢမၤနၢၤလိာ်သးဒၣ်မံၤပှၢ်န့ၣ်နီၤ စးထီၣ်ဝဲလၢ အဝဲဒၣ်မၤလီၤဒီးလၢပှၤဟဲဖီၣ်ပှၤမၤပနၢ်န့ၣ်ဝံၤလံနီၤ အဝဲလဲၤဒီးဝဲဆူညါန့ၣ်လၢ အက့ၤအိၣ်ကးတၢ်န့ၣ်ပှဲၤနံၤပှဲၤသီလဲၣ် ပှၤတုၤမၤတၢ်ဝံၤလီၤတဲဒၣ် ပှၤဖိဝါတဲဝဲ မၤတဘၣ်နၤ မၤတၢ်ဝံၤတတဲတတီၤဘျီ တဲဒၣ်နီၢ်သံၣ်နါဒီးညီက့ၤ တဲဒၣ်ပလဲၤဃုအီၣ်ကွၢ်နီၢ်သံၣ်နါဒီးခံဂၤမး တဲဒၣ်ပလဲၤဃုအီၣ်ဒီးလဲၤဃုအီၣ်ယါတဲဝဲ လဲၤဃုအီၣ်ဝဲနီၢ်သံၣ်နါဒီးခံဂၤ ဒီဖိမါန့ၣ်လဲၤ ဝံၤဒီးဃးဖးဒိၣ်ဖျၢၣ် ဘျီဒီးထီၣ်ထီၣ်ဝဲနီၢ်သံၣ်နါဒီး ထီၣ်ထီၣ်ထီၣ်ကၢလီၤဝဲ ထီၣ်ကၢလီၤဃ့ဒိၣ်ထီၣ်ဝဲ မုၢ်ဒီးဘျီဒီး အမါဂၤတဲဒၣ်ပှၤပၢ် ယဘၣ်က့ၤဆိအသုတဲပှၤမုၣ် ပှၤချီအုးဆိပှၤဒီးပက့ၤအီၣ် ဒီးက့ၤယၤဖိဝါတဲဒၣ်နမ့ၢ်က့ၤဒီး မၢပှၤဖီအီၣ်ဆိတဲ အဒိးအိၣ်ရၣ်ဒံးသးကဒဲးလၢခံ အဝဲပက့ၤစံၣ်လီၤဝဲလၢ သ့ၣ်ခီၣ်ထံးတံာ်တံာ်ဘျီ ပဝးလီၤဝဲလၢဃာ်ပူၤန့ၣ် သံးဘၢလီၤဝဲအသးဒီးနၢမူဒီးတံာ်တံာ်လီၤ စူးဘၢတၢ်ခိၣ် တဲပၢ်ဧၢ တဲဒၣ်ယဆူလၢနၤဃာ်ပူၤပှဲၤလံနီၤ တဲဒၣ်နဒၣ်ဒီးမ့ၢ်က့ၤအီၣ်က့ၤဝံၤယဲက့ၤဝံၤဆိဖဲဖီအီၣ်ဂီၢ်အၢ မ့ၢ်ဒဲးနၢမူဒီးဂၤဒဲးဝဲ ပှၤတကွၢ်ခိၣ်ကွၢ်ဃၢၤယဘၣ်ဒီး ဒဲးဝဲဝံၤဘျီ ပှၤတၢ်ဘူၣ်အီၣ်ဘၣ်ဒီးအိၣ်တဆံးဒဲးဝဲလၢဘျီက့ၤလီၤ ပှၤလီၤဘဲလံသးဘၣ်က့ၤ အီၣ်မ့ၤခီတဲဝဲ ပှၤဝံၤထီၣ်ပှၤဃာ်ဘျီတၢ် ပှၤသူၣ်ဂဲၤမ့ၢ်ဃာ်လၢမၤနဃၢအုၣ်သံညီကဘၣ်နတၢ်လီၤနၢမူဒီးဝံၤ တၢ်တိအမါနီတမံၤအဝံၤထီၣ်က့ၤ က့ၤက့ၤလီၤပာ်လီၤဝဲထၢၣ် တုၤဒီး ကွၢ်ထီၣ်မါမဲာ်တဲဝဲ မ့ၢ်နချီနၢမူဒီးမံၤလံ ဒီးနထံၣ်သ့နၢမူဒီးဖျိးတဲဝဲ ဝဲတဲဒၣ် ဒီးမ့ၢ်ဘၣ်အံၤဖိဝါဒီးဟဲက့ၤဟဲကၠီဆိဝဲ နမုၢ်ဘၣ်အီၣ်မ့ၤလံဒီးနထံၣ်ဖိတၢ်ဖိဝါဖျိး အဝဲဟီဂဲၤထီၣ်လၢဃာ်ပူၤပာ်ယအိၣ်လံခီတဲဝဲ ယပှၤအိၣ်လၢသးဃဲး ပျဲနၤနမၤယၤကဲဒုး ယချုးတီနံၤနၤတဘျီကယၢၢ် အိၣ်ကးတၢ်န့ၣ်ဘၣ်ဒီးန့ၢ်ကးတဃုတနွံ ပှၤတဲဖိဝါပလဲၤဃုအီၣ်ဒီးနၢမူဒီးယၤတဲ ယလဲၤယၤပၢ်တဲဒၣ် တၢ်ဒိးထီၣ်ကးလံ ပလဲၤကံၣ်မၤမုၢ်န့ၣ် လဲၤကး လဲၤကးဘျီ အိၣ်ဒၣ် ထီၣ်ဒဲး ဒဲး ဒဲး ဒဲးတဲ ပှၤဖိဝါခီၣ်ညါပၢ်က့ၤလၢညါနီၤ တဲဒၣ်က့ၤဝံၤကနၤ တဲဒၣ်ပၢ်က့ၤဖီဆိ ဒီးက့ၤယၤပၢ်တဲ အဖိဝါဂၤဒဲးနၢမူဒီးဒၣ်မ့ၢ်ကွၢ်လီၤလၢဃာ်လၢပူၤန့ၣ်ဒီး ကွၢ်လီၤဝဲ ဃာ်လၢပူၤကွၢ်ကွၢ်လီၤဝဲဒီး အီ ယမ့ၢ်ပှၢ်လီၤမၤလၢယလီၢ်ဃီမး ဝးလၢဃာ်ပူၤသံးလီၤနၢမူဒီးသံးဘၢဝဲသးတံၢ်တံၢ် တဲဖိဝါဧၢ တဲပၢ်ဆူလၢနၤပှဲၤလံတဲဒၣ် က့ၤဝံၤကီးပၢ်က့ၤဖီဆိ အၢ လုၢ်လီၤဝဲ တၢ်ကျဲလီၤဒီးဃာ်မ့ၢ်ပှၢ်ဝးလီၤဃာ်ပူၤန့ၣ် ဘျီ အဝဲ ဒဲး ဒဲးကၠိဖိလီၤတလၢဘၣ် အ့ဟ့က့ၤဃီတဲဝဲ အီၣ်ဒီဒူၣ်ဒီထၢလံဘျဲအီၣ်လံ အဝဲဖူလီၤ ဖူလီၤဟဲက့ၤလီၤဘျီ ဝံၤဒီးဃာ်လၢ အ့ ဒီးဃာ်လၢမ့ၢ်နဃၢအုၣ်သံညီကဲဘၣ်မတၤလီၤ နၢမူဒီးတကဖီလီၤနဃၢအုၣ်သံ အဝဲလဲၤဟဲအံၤန့ၣ်သ့ၣ်ကူးတကူး ဖဲတီၢ်မုၢ် တၢ်နဲၣ်ဘၣ်စုဒုၣ် ဝံၤဒီးတၢ်ပှၤခီၣ်လ့ခိၣ်ဒီးတၢ်တိဝဲကဆဲခိၣ် ဃာ်ဒီးဃာ်ဒီး ဝံၤနၤနတိယၤဒ်အံၤဧါ အတၢ်ဒၣ်ဝဲဒီးသ့ၣ်ကူးနထး မ့ၢ်ပှၢ်ဂၤလၢဃာ်ဝံၤ အ့ အ့ တၢ်ကိးကိးပှၢ် ဃာ်ဒီးမ့ၢ်နတိဒၣ်ယဲၢ်ဝံၤနၤ တၢ်ဝဲထးထးခံဘၣ်ဖျီ နလီၤပူၤထီၣ်မ့ၢ်ကဲမးဒီး ဝံၤဒီးက့ၤသွါဝံၤဝံၤပှၢ် တၢ်ဃၢနၤမၤပ့ၢ်ဘၣ် ဆီလီၤန့ၣ်တဆီလီၤကဖီလီၤဘၣ် ကၠီလီၤဝဲထၢ ပှၢ်မ့ၢ်ပှၢ်ဂၤတၢ်ယီၢ်ဒ့ကဆဲးလၢဃီဒီး ပှၢ်ပှၤတဂၤမ့ၢ်မၤတၢ်လၢ်လံ အိၣ်ဘှံးသးဝံၤဒီးက့ၤဒီး က့ၤက့ၤတၢ်ဆဲးသံအတိဂၤဒီးပှၤတီၤကဆီဒု ပှၤဆီဖါဝါမဲာ်ဒုး တဲဝဲဒၣ် ပှၤဟၢခွါ ပှၤကိးဆဲးဟၢ ပှၢ်နကဆီဖါဝါမဲာ်ဒုး နဆဲးဝဲဃာ်လၢမၤဘၣ်ယၤ ကဆီဒုးဆဲးဃာ်ဘၣ်ဝဲသ့ၣ်ဖူဘၣ်ဒၣ်မးပှၤကၢဖျိးဖးဖး အဝဲအိၣ်လၢဃာ်ဝံၤသံသူၣ်သံလၢသုသ့ၣ်ညါဒုး တဲဝဲယဲ ယနၢမူဒီးတဝံၤ နဆဲးဒီးနဆီဖါမ့ၢ်ဘၣ်န့ၣ် အီၣ်ခဲလၢာ်တဲဒၣ် နဆဲးမ့ၢ်တဘၣ်ဘၣ်ဒုး နဘၣ်ဟ့ၣ်ယၤနဆီဖါဒုး မ့ၢ်ဝဲလဲၣ်နၤ ဃာ်ဒီဖျၢၣ်ဒုးကဆီဆဲးမ့ၢ်တဘၣ်ဘၣ်ဒုးတဲတဘျီသၢတဲဝဲ ဝဲတဲဝဲ အါ တဘၣ်ဘၣ်ယဲယဃာ်တဲဒၣ် လဲၤဆီဒီးသ့ၣ်ခိၣ်ဆၢဖးဒိၣ်လၢခိၣ်န့ၣ် ပှၤမ့ၢ်ပှၢ်တၢ်ကနီၤကရဲၣ်တၢ်တူၢ်တူၢ်ခွဲးခွဲးထီၣ်လၢဃာ်ဝဲန့ၣ် တၢ်တြီဖျါတၢ်မဲာ်ချံကဲကွၢ်ကဆီဒုးကဆဲးအီၤန့ၣ် တဲဝဲခွါဧၢ အံၤဒုးဆဲးနီၤ မ့ၢ်တဘၣ်ဘၣ်ဒုး ဘၣ်ဟ့ၣ်ယၤကဆီ မ့ၢ်ဘၣ်နအီၣ်ခဲလၢာ်နမူဒီးဝံၤယဝံၤတကဲလၢၤက့ဘၣ်တဲ ဝဲဃီဒီးအိၣ်ဝဲလၢပှၤဃာ်ပူၤ တၢ်ပှၤဃ့တံၢ်တၢ်ခိၣ်ဒီးတၢ်ပှၤကမၤကန့ၣ်ဘျီ ကဆီဒုးလဲၤထီၣ်မဲာ်ကဆီဒုးဟဲဂီၤထံၣ် ဆဲးဃာ်လၢဘူၣ်ဘၣ်ရၣ်တ့ဟူးသးဃာ်လၢကိးဝဲလၢသ့ၣ်ခိၣ်ဆၢချၢ ကဆီဒုးဆဲးဒ်သွးတဘၣ် တဝီလံနီၤ တဲဝဲ ပှၤဝဲဂၤသူၣ်ဂဲၤဒီးဆိကမိၣ်ဒီးတဝီဒီးဘၣ်ဒီးတၢ်အဝီဒုးကျိးဘၣ်တၢ်ဒုးဆီတၢ်ကဘၣ်နၤဒုးသံ ပှၤတပျုၢ်ဝဲသၢဝီဒီးကဆီဆဲးတဘၣ်အါ ဟိဘံ ယညါအံၤ နဘၣ်ဟ့ၣ်လီၤယၤကဆီလံ ပှၤဟ့ၣ်လီၤကးကွဲၢ်ကၠီတဒီလီၤ ခွဲးထီၣ်ပှၤဆီခိၣ်ဒီးမၤန့ၢ်ပျံၤဒီး ပှၤဒီကဆီတဒီန့ၣ် တၢ်သ့ၣ်ညါလၢမ့ၢ်ပှၢ်အိၣ်လၢဃာ်ပူၤဒီး အဝဲစၢၤထီၣ်မ့ၢ်ပှၢ်လၢကဆီခါကီၤလၤဃီ ကစၢၤထီၣ်လၢဃာ်လၢကဆီခိၣ်ဘၣ် တၢ်အံၤတုၤဒၢး က့ၤက့ၤက့ၤလီၤရၣ်ကီၤလီၤဝဲပအိၣ် တဲပှၤသုဖီမ့မ့ၢ်လၢ တဲချီနမူဒီးဝံၤလၢတဲဝဲ, ခီညါပှၤန့ၣ်တကဆီဒုတဲဒၣ်, တဲဒီးမၤယလီၤအါ, ပဆဲးလဲၤအီၤဒီးနမူဒီးဃး, ဝဲဂၤ, ဖိဝါဧၢ, ပာ်ကသံမးလီၤ တဲဝဲ ပျိကကါမးလီၤလၢဃး, ဟုပာ်နီၣ်လၢဃးပူၤအီၤ တဲဝဲ, နတတဲလီၤ ဒီးမၤနၤယဲန့ၣ်ဒုးဆါဝဲ, ပှၤဆါဝဲဒီးဖိဝါတဲ က့ၤအိၣ်တၢ်န့ၣ်, ဘၣ်ဒီးကနဲညီ, လၢလါ, လၢလါထီၣ် လၢဘူးထီၣ်လၢတၢ်စိၤလီၤ, ပှၤတဲဝဲဒၣ်ဖိဝါတဲပှၤတၢ်ထံၣ်ညါဒုး ဘၣ်သးအီၣ်မးလၢတခိး, ကွၢ်ဒၣ်ကဆီဒုး, တဲဝဲဒၣ်, ဘၣ်သးအီၣ်ခိးတဘၣ်လဲၤဃုအီၣ်ပှၤမၤဂၤဒုး ဆိကမိၣ်ထီၣ်တခိးဒုးဃုအီၣ်လၢကစၢ်ဒုးဃုအီၣ်တဘၣ်ဘၣ်, တဲပာ်အိၣ်ခိးသးနံၤခံနံၤသးမၤတၢ်တဝံၤဒံးဘၣ်သးကလဲၤ, မ့ၢ်ဝံၤလီၤပလဲၤဃုအီၣ်အၢ, အဖိဂၤမ့ၢ်သ့လၢဝဲအဖူလီၤပဟးဃုတပျၢ်ဝဲသ့ၣ်ကိးဝၣ်ကိးဟးတူဟးခွဲး, တူတူနဲညီတခိးဘိ, မ့ၢ်တၢ်ကအိၣ်တပီၢ်, မ့ၢ်လၢကၠီပီၢ်, ကဲဃးတၢ်ယွဲယီၢ်ဒ့တံၤတံၤကၢၢ်ထီၣ်ဝဲသ့ၣ်ပာ်လိၤ, ဝံၤဘျီဒီးအဝဲ, ဟဲက့ၤ, ဟဲက့ၤတဲဝဲဒၣ်, တုၤလၢမါတဂၤဟးထံၣ်ဝဲခိးဘိ လၢသ့ၣ်ကိးဘျီ ကဲဃးဝဲဒၣ်ယီၢ်ဒ့တံၤတံၤသ့ၣ်ပာ်လိၤ ကဲလၢဟံၣ်, က့ၤလၢဟံၣ်ဘျီ, တဲဒၣ်ပာ်ခဲအီၤဃီပလဲၤဃုအီၣ်ခိးယၤ နတဲဘၣ်သးအီၣ်ခိး, နလဲၤယၤဖိဝါတဲဒၣ်, ဝါလီၤဝဲ တဲဒၣ်ကလဲၤဒုး ဘၣ်မၤဒ်သိးလၢပဟးဃုအီၣ်လၢထွံၣ်လီၤ တဲဒၣ် နကဲဆိနၤထွံၣ်နီၤ ဖိဝါနီၤ တဲဒၣ် ဝဲတဲ, မုၢ်ဝါထီၣ်ဒီးပကျဲလီၤဒီး မ့ၢ်ထံဟုထံဒီးကျိးတဘ့ၣ်ပာ်လၢကီၢ်လါဒ့န့ၣ် အိၣ်လီၤဝဲ, အိၣ်လီၤဝဲ အိၣ်အိၣ်အိၣ် ဆံၣ်ဖးဝါ အိၣ်အိၣ်အိၣ် တဲလီၤဆၣ်တဲ, ဝဲအီၤဒီးလီၤဃီဒ်သိးထွံၣ်န့ၣ် ကိးကးကိးကးဒီး, စံၣ်လီၤဒီးအီၣ်ဆၣ်လၢကျိးဝဲ, အီၣ်လီၤအိၣ်ခိးယၤ က့ၤဟံးန့ၢ်ထၢၣ်, က့ၤဟံးန့ၢ်ဝဲထၢၣ်လီၤဒီး အိၣ်ထီၣ်ဝဲ အိၣ်အိၣ်အိၣ် ဆံၣ်ဖးဝါအိၣ်, တၢ်ပျၢ်ဝဲခံသိးထွံၣ်န့ၣ်, ဟး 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 ထွံၣ်ဒုး တၢ်ဟးနၢထီၣ်ဘၣ်တၢ်လွဲၢ်ယဲလီၤ တလၢထီၣ်မံၤပှၢ်လီၤ ဟးလၢဆၢထၢၣ်ဒ်သိးပှၤဟးန့ၣ် ဟးကဲယၤဒ်သိးထွံၣ်, အဝဲလဲၤလဲၤလီၤတုၤဝဲလၢတခိးဘိ, လဲၤဃဲၣ်ဒီးဝဲခိးဘိတံၢ်တံၢ်ပျၢ်တၢ်သ့ၣ်ခံ တၢ်စၢဃာ်လၢညါန့ၣ်ဒီး, မၤဝဲကီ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 , မံၤပှၢ်နၢ်အါ ဆံၣ်ဖးဝါမၤတၢ်လံနၤ ဘၣ်လဲၤကွၢ်ဒ်ခိးဝဲ, လဲၤဝဲထီၣ်ဒီး, ကွၢ်ဝဲထီၣ်သ့ၣ်ခံ ပှၤအံၤအိၣ်ညီဘိကဲဃဲ ပှၤပှၤပှၤဆံၣ်ဖးဝါဒုးဖးကျၢၤနၤ တဲကနးကနး, မံၤပှၢ်ထီၣ်ဘျးန့ၢ်ဝဲတံၢ်တံၢ်လီၤ ဟးက့ၤကၠီ, ဟးက့ၤကၠီလီၤ, အိၣ်ဝဲလီၤဒီး, ဟးက့ၤတဲအီၤဖီန့ၣ်, လီၤဒီး, အိၣ်ဂၤတၢ်တခုတနွံအမါတဲပှၤ တဲပာ်န့ၢ်အီၣ်မဟါဘိတဘၣ်ဒၣ် တဲတၢ်န့ၢ်အီၣ်ပှၤလၢဒိၣ်နီၢ်ဘိလဲၤဃုအီၣ်ကးကွၢ်ကွၢ် လဲၤယၤဖိဝါတဲမ့ၢ်လဲၤဒီး ပာ်ကကဲက့ၤထွံၣ်, မၤဟ့ၣ်, အညါပှၢ်ယၤဒုးကျၢၤပာ်တဲဒၣ်, ဝဲဖးဖိယၤကျၢၤဒိၣ်ဒိၣ်ဘၣ် အကဲဝဲတဲ, မုၢ်ဝါထီၣ်လီၤဝဲဘူၣ်လီၤဂၤဒ်သိးမံၤပှၢ်သိး ပှၤဘူၣ်လီၤဆံၣ်န့ၣ်, တၢ်အညါပှၢ်ထီၣ်ကဲန့ၣ်ဂၤတၢ်ကျဲလီၤမ့ၢ်ထံဒီးပာ်လၢကျိးပူၤဒီး, အိၣ်အိၣ်ဆံၣ်ဖးပှၢ်အိၣ်ဟဲလီၤအီၣ်ဆၣ်ဒီး, ကလဲၤဟးနီၤ, မံၤပှၢ်တၢ်လီၤလၢဃီထီၣ်ကိးကးကိးကးတၢ်တွဲယၤက့ၤ, ဆံၣ်ဒီးဆံၣ်ပှၤအိၣ်လီၤနၤဒီး အီၣ်ဆူၣ်အီၣ်ဆၣ်ဒီး ကိးငါကိးငါဃီလိၤ, ကဲဝါတၢ်ပထီၣ်မံၤပှၢ်ခံဃီထးပၢ်, ကဲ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 ဒ်သိးထွံၣ်န့ၣ်ဝဲခီ, လီၤလီၤသ့မနုၤတဲဝဲ, ပှၤတၢ်အီၣ်ဝဲ တၢ်နအီၣ်ဆၣ်အဲၣ်ဝံၣ်တဘၣ်လီၤ ပှၤထူတံၢ်လီၤတဲ အီၣ်ဝံၤလီၤဝဲဘျံးလီၤထၢၣ်အိၣ်ထီၣ်ဝဲ, နကၢၢ်ခုကၢၢ်ခုတဂ့ၤနီၤတဲဝဲ, အိၣ်ဒၣ်လီၤလွဲၢ်လၢပှၢ်ဟး ဟးဟးတၢ်န့ၣ်ပှၤ, မုၢ်ကလီၤနုာ်ဃီဒီး တထံၣ်တၢ်နီတမံၤ ဒၣ်ဝဲတစၢဃာ်ပာ်ဝဲဒီးတခိးထံၣ်ဘၣ်, ပှၤဝဲလဲၤ ပှၤတၢ်ဒုးပ့ၢ်လၢၤဘၣ် ဟးထံၣ်သ့တၢ်နီတမံၤ အဝဲလဲၤထံၣ်တပှီဖးဒိၣ်လၢဆံးဘၣ်, လဲၤဆှၣ်ဝဲဝးဝးဝးဆ့ဝဲအီၤတပှီလၢပူၤဒုး တၢ်ကဘၣ်အိၣ်တမံၤ, မ့ၢ်ယုၢ်ဧါ, ဃဲဧါ တကဘၣ်အိၣ်မံၤမံၤ အဝဲမၤဝဲနၤ, ကီကီကီ ဟးဟိပံၤဆံးဘၣ်ပှၢ်မၤတၢ်လံ, မၤတကဘၣ်ကဲထီၣ်, ဖးပှၢ်ယဲ, လဲၤဒီးကွၢ်ဝဲဒၣ်, တၢ်မၤတပှီဖျၢၣ်ထံၣ်တၢ်နီတမံၤ ဆံးတပှီဘၣ်, မၤဂၤထီၣ်ထီၣ်ဃဲကျီဃိ, ကျီဃိ ကျီဃိ ကျီဃိဝဲဒီး ကျီဝဲပျီဖးလၢတၢ်အိၣ်နီတမံၤဘၣ် ကုၢ်ထီၣ်သ့ၣ်လၢအိၣ်က့ၤတဒ့ဒီး တၢ်အိၣ်ဝဲဒၣ်ဘီတဘိ, ဆံးဖးပှၢ်တဒုဒီးတၢ်မၤဒီးနမၤဒီးမၤဒၣ်ဘီတဘိလီၤတပှီနဲမဲာ် ပဲတဃိတၢ်ထံၣ်ဘၣ်ကဲနီတလီၤ, အိၣ်ဝဲအိၣ်အိၣ်အိၣ်ဆံးဖးပှၢ်အိၣ်အိၣ် တၢ်လဲၤဂီၤလၢအိၣ်တၢ်မၤဟံၣ်ဟံၣ်ဟဲဒ်သိးဆံးန့ၣ်, ဖီၣ်ထီၣ်ဝဲဒၣ်ခိၣ်သၣ်ဃံ, ဆွံဒီးဆွံဒီးမၤလၢတခိးမၤလၢယဟီၣ်လၢတၢ်ဖိကူဖိန့ၣ်, ဒၣ်ဘီနမၤဒၣ်ဘီ, ပထီၣ်တ့ၢ်လီၤဝဲမ့ၤပှၢ်ခိၣ်ဒီးဒၣ်ဘီတဘိန့ၣ်, မ့ၢ်ဒၣ်ဘီကဲဝဲမ့ၤပှၢ်နီၤဒ်ခံန့ၣ် ညါညါ, မ့ၢ်မ့ၤပှၢ်စံၣ်ကိးတထံၣ်န့ၣ် ကဲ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 ခးခးပလီၢ်နတိၢ်န့ၣ်ဧါတဲဝဲ, ကစံၣ်ကိးဝဲထံၣ်န့ၣ်တၢ်ကျဲၤတၢ်မဲာ်ညီတၢ်, ဒီးပတတခိးလီၤဘၣ် ဆံးဖးပှၢ်ဒုးတၢ်ပကဲလိာ်ညီလၢဟံၣ်, က့ၤတထံၣ်န့ၣ်တၢ်, နူအ့ၣ်ခၣ်ပှၢ်ဟီၣ်သံယဲၢ်သံဝဲ, က့ၤတဲတမၤယလီၤပၢ်ပှၢ်ဖိဝါနမၤတၢ်ထံၣ်ဒုး ယနၢ်တချုးမးလီၤတဲဝဲ, နသ့ၣ်ညါတဲဒီးနမ့ၢ်ထံၣ်လၢနမဲာ်ဘၣ်ဒီးနမၤတဂ့ၤဒီးနမၤတၢ်နမၤဒၣ်ဘီဘိပဲဃိတၢ် ခီဒုးတဲတိၢ်တဲဘၣ်က့ဘၣ်နီၤ, အလိၣ်ဘၣ်တဲဝဲကိးဝဲဒီနၢ်မူ ဝံၤဘျီ, ကဲလီၤဒၣ်ကဆီဒု, တဲဒၣ်အံၤဒုး, ကဆီဒုးဘၣ်နီၤလီၤက့ၤမ့ၢ်လီၤ တဲဒၣ် ပၢ်ဒီးနၤယဲဒ်ယၤ နသးဟံးဖျဲးပၢ်လဲၤပၢ်တဲဒၣ်, လၢ, အပၢ်ဂၤတဲအါ ယဲယဟံးလၢအခိၣ်လီၤသု, တဲဒၣ် နဟံးလၢခိၣ်ဟံး, ယဟံးလၢခံပူၤဃီတဲဝဲဒၣ်. ဒီးဟံးလၢခိၣ်ဃီဒီးနဘၣ်ကွၢ်, ဘၣ်ဒုးအီၣ်ဆါ အဝဲလဲၤကျီနီၣ်တစံၣ်လီၤကံၣ် သံးဒၣ်ဆီတခံကိၢ်ဒီး ဃ့ဃါတၢ်လီၤဒီး တၢ်အီၣ်ဘၣ်လၢခံပူၤပၤ, မံၤပှၢ်ဂၤဘၣ်ကွၢ်လဲၤလူၤ, တၢ်အီၣ်အီၣ်ဆါ, ပှၤပျုၢ်ပျုၢ်ပျုၢ်ဝဲပှၤ ကွၢ်ကဲလၢၤဘၣ် က့ၤတဲဖိဝါတဲ ပှၤပခီလဲၤဝဲခံဂၤမး တဲကွၢ်ဆီဒုးဘၣ်ကဲလၢာ်လဲၣ်, ပှၤနမၤတၢ်ဒီးတနံၤနံၤဒီးကဆီဒုး, နသ့ၣ်ညါအပၢ်ကွၢ်မ့ၢ်ကဲလၢၤဘၣ် လဲၤတပှၤဒီးလဲၤယၤတဲဒၣ်, ယကဟံးကလါခိၣ်ကုာ်တဲဒၣ်, ဟံးဝဲလါခိၣ်လဲၤကွၢ်မ့ၢ်ခံနံၤသၢနံၤဧါ, ပှၤပၢ်တဲယကွၢ်တကဲယဘၣ်တဲ ဟ့ နမ့ၢ်သးလီဒီၣ်ထူန့ၢ်က့ၤအခံကုာ်န့ၣ်တဲ, မ့ၢ်တဒီၣ်ဘၣ် ယကတီဒီးယကလဲၤဆါတၢ်ခိၣ်သၣ်ခံကုာ်လီၤ တဲ နဖီၣ်ဃာ်န့ၢ်က့ၤတၢ်ခံကုာ်န့ၣ်တဲ, ဖီၣ်ဃာ်ဘၣ်ယဆါခိၣ်ကုာ်လီၤတဲဝဲ ဖီၣ်ဃာ် နဖီၣ်ဃာ်ဘၣ်ဒီးလွဲၢ်ဃုလွဲၢ်ဂီၢ်ကၠီလီၤ ယကွၢ်တကဲလၢၤဘၣ်တဲ, တၢ်မံၤပှၢ်မၤဘၣ်, နတၢ်ဒီတူ မ့ၢ်ဒီတူနဒီသ့အတၢ်ကဆီဒီဒု, မၤတဲယဲယဆါလီၤ, နတၢ်မ့ၢ်ပာ်ဒီးယၤဘျီဒီး ယဟ့ၣ်နၤပှ့ၤဘၣ်တဲဝဲ, ယဆါနၤခိၣ်ကုာ်လီၤ တပာ်ဒီးနဝဲဘၣ်တဲဝဲ, ဒီးတၢ်ကဆီဒုပလွဲဝဲသွးဆါ, တၢ်ဟ့ၣ်မံၤပှၢ်နီတဘးဘၣ်, နတၢ်ကဆီဒီဒုန့ၣ်ဃီဒီးမံၤပှၢ်တၢ်ကသံဝဲဃီ, အန့ၣ်နတၢ်တဲကိၤတဲဃာ် ပှၤတဲနံၤတဲဘှါဖိဒံဖိသၣ်နီၤ, ယဲယဖိနၤနၢ်တၢ်လၢပျၢၤမုၢ်နီၤ, အအိၣ်ဒံးဖျၢၣ်ဒံး ခိးကနၣ်ဒီးခးဆူညါတုၤလၢပချံၣ်မ့ၢ်လီၤစှၤကဲး, အအိၣ်ဒံးကးဝဲသီခဲဒီးသီခါလၢပျၢၤန့ၣ်နီၤ, အဝဲအကဲတၢ်တမံၤက့ ကနၣ်ဒီးမ့ၢ်တၢ်ဘၣ်ဘျီဒီးကမီၣ်တကိး ကန့ၣ်လီၤနီၤ ကတၢၢ်ဝဲဖဲန့ၣ်လီၤ.